လၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ် တမူတကိးပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တနၤညါအံၤန့ၣ်ဒီး ယဟံးန့ၢ်ကဒီးဝဲဒၣ်တၢ်ကစီၣ်တခါ လၢ KIC ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲဒၣ် အနီၢ်ကီၢ်န့ၣ် ပှၤဆှၢန့ၢ်ယၤတၢ်ဂီၤဒီး ပှၤဆှၢတဘျုးဂၤညါ, ခီဖျိလၢယဖးပယီၤတဘၣ်ဘၣ်အဃိန့ၣ်ဒီး ယလဲၤတလၢကွံာ်လီၤ. ယတယာ်ခိၣ်မဲတဘၣ်ဘၣ်, မ့ၢ်ကွဲးဝဲဒၣ်ဘၣ်ထွဲဘၣ်ဃးလိာ်သးဒီးမနုၤအဂ့ၢ်ကျိၤလဲၣ် ယတသ့ၣ်ညါဘၣ်. ဘၣ်ဆၣ်နာ်က့ဒီး တနံၤညါအံၤဒုးထံၣ်လၢ KIC အဝဲ post လီၤဝဲဒၣ် လၢပှၤကညီအကျိာ် ကွဲးဝဲဒၣ်အဂ့ၢ်အကျိၤလၢပှၤကညီကျိာ်အဃိသတးန့ၣ်ဒီး မ့ၢ်ဝဲဒၣ်တၢ်ဂ့ၢ်ယဆိကမိၣ်သးလၢအရ့ဒိၣ်တခါစ့ၢ်ကီး လၢပဝဲဒၣ် ပပှၤကလုာ်ပှၤကညီသ့ၣ်တဖၣ် ကထံၣ်ဒီးကနၢ်ဟူဘၣ်ဝဲဒၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒုး ယဘၣ်အၢၣ်လီၤကဒီးလီၤ. မ့ၢ်ဝဲဒၣ်တၢ်ကစီၣ်လၢ အစဲၤခံကဒီးတစဲးဖိလံ. ပှၤလၢအလူၤပိာ်ထွဲတၢ်ကစီၣ် ပှၤလၢအနၢ်ပၢၢ်ပယီၤကျိာ်သ့ၣ်တဖၣ်န့ၣ် ယဆိကမိၣ်သးလၢ အဝဲကဖးဘၣ်ဝဲဒၣ် ဒီးကသ့ၣ်ညါဘၣ်ဝဲဒၣ်လံ. ဘၣ်ထွဲဘၣ်ဃးလိာ်သးဒီးတၢ်ကစီၣ်တခါအံၤန့ၣ်လီၤ. တမူတကိးတနီၤနီၤလၢ YouTube ပူၤန့ၣ် ဟဲတဲလိာ်ကွဲးယၤတဲဝဲ နတၢ်ကစီၣ်န့ၣ်ဒုးစဲၤခံတစဲးဖိလံ. ဘၣ်ဆၣ်နာ်က့ဒီးကနၣ်မုာ်လီၤတဲဝဲဒၣ် တၢ်ဘျုးလီၤ. ယကနၣ်ဝဲဒၣ်မ့ၢ်တၢ်ကတိၤဟ့ၣ်ဂံၢ်ဟ့ၣ်ဘါလီၤ. မ့မ့ၢ်တနီၤနီၤဒုးဆဲးလိၤလိၤလီၤ. နတၢ်တခါဒုးစဲၤခံလံ, ကွၢ်ဘၣ်လံ, ကွၢ်တမုာ်လၢၤဘၣ်, အကကန့ၣ်ဒီးအိၣ်ကးတနီၤ, အဃိသတးန့ၣ်ဒီးတဘၣ်တနီတမံၤဘၣ်. တၢ်ဟူထီၣ်လၢပှၤလီၢ်ခံမုၢ်ယကအံၤလီၤ. တၢ်ကစီၣ်န့ၣ် အခိၣ်တီန့ၣ်ဒီး အဝဲ KIC ကွဲးလီၤဝဲဒၣ်ဒ်အံၤ, ပယီၤသုးမီၤစိရိၤဝဲၤကျိၤ ပှၤမၤတၢ်ဖိလၢအိၣ်ဖၣ်ပူၣ်ဝ့ၢ်ပူၤခဲလၢာ် ကဟးထီၣ်ကွံာ်လၢအသီ 10 အတီၢ်ပူၤအဂ့ၢ် သုးက့ယဲၢ်ထုးထီၣ်လံာ်ဟ့ၣ်ပလီၢ်. သုကနၣ်တၢ်ကစီၣ်အခိၣ်တီတခါဒုးတကမၣ်ဘၣ်. ယကဖးတဘျီကဒီး, ပယီၤသုးမီၤစိရိၤဝဲၤကျိၤ ပှၤမၤတၢ်ဖိလၢအိၣ်ဖၣ်ပူၣ်ဝ့ၢ်ပူၤခဲလၢာ်, ပယီၤအမုၢ်ကျိၤဝဲၤကွာ် ပှၤလၢအမၤန့ၢ်ပယီၤတၢ်ဖံးတၢ်မၤဝဲၤကျိၤသ့ၣ်တဖၣ်လၢဝ့ၢ်ဖၣ်ပူၣ်အပူၤခဲလၢာ်န့ၣ် တဲဝဲဒၣ်လၢကဟးထီၣ်ကွံာ်လၢအသီ 10 အတီၢ်ပူၤအဂ့ၢ် သုးက့ယဲၢ်ထုးထီၣ်လံာ်ဟ့ၣ်ပလီၢ်. အဝဲန့ၣ်မ့ၢ်ဝဲဒၣ်လံာ်ဟ့ၣ်ပလီၢ်တဘ့ၣ်ကဒီးလံ. တိခိၣ်တဘ့ၣ်န့ၣ် ပထံၣ်ဘၣ်လၢအဝဲဟ့ၣ်ပလီၢ်ဝဲ BGF လၢသုတမၤတၢ် ဒီးပယီၤသုးသ့ၣ်တဖၣ်တဂ့ၤ. အဝဲန့ၣ်မ့ၢ်ဝဲဒၣ်လံာ်တၢ်ဟ့ၣ်ပလီၢ်ခံဘ့ၣ်တဘ့ၣ်န့ၣ်လီၤ. ကွဲးဝဲဒၣ်မုၢ်နံၤမုၢ်သီခီန့ၣ် လါယနူၤအါရံၤ 31 သီ, 2022 နံၣ် KIC တၢ်ကစီၣ်န့ၣ် ကွဲးဝဲဒၣ်မုၢ်နံၤမုၢ်သီ ခီပညီကွဲးဝဲဒၣ်ဖဲတၢ်တနံၤညါအံၤန့ၣ်လီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ ဒ်သိးသုးမီၤစိရိၤအတၢ်ပၢတၢ်ပြး လဲၤတရံးသးသုတသ့လၢၤတဂ့ၤအဂီၢ်, အဝဲန့ၣ်ရှဲရှဲလီၤနီၤ, ပယီၤသုး သုးမီၤစိရိၤတၢ်ပၢတၢ်ပြးသ့ၣ်တဖၣ် လဲၤတရံးသးသုတသ့လၢၤတဂ့ၤအဂီၢ်န့ၣ် ဖၣ်ပူၣ်ဝ့ၢ်ပူၤ ဝဲၤကျိၤဘၣ်ထွဲတခါစုာ်စုာ် လၢအလီၤဘၣ်မူဒါဖံးမၤတၢ်လၢသုးမီၤစိရိၤ စုတီၤအဖီလာ်ခဲလၢာ် ကဟးထီၣ်ကွံာ်လၢအသီ 10 အတီၢ်ပူၤအဂ့ၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့ယဲၢ် သုးဝဲၤလီၢ်ခိၣ်သ့ၣ်ထုးထီၣ်ဟ့ၣ်ပလီၢ်ဝဲ ဖဲလါယနူၤအါရံၤ 29 သီအနံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဃ့ထီၣ်တခါ, မ့ၢ်တၢ်ဟ့ၣ်ပလီၢ်တခါ လၢတဲဝဲဒၣ်လၢ ပှၤလၢအမၤတၢ် မၤန့ၢ်ပယီၤသုးမီၤစိရိၤသ့ၣ်တဖၣ်အတၢ်ဖံးတၢ်မၤ လၢဖၣ်ပူၣ်ဝ့ၢ်ပူၤသ့ၣ်တဖၣ် လၢအသီ 10 တီၢ်ပူၤန့ၣ် ကဘၣ်ဟးထီၣ်ကွံာ်, ခီပညီန့ၣ် မၤလၢၤတၢ်ဖဲန့ၣ်လၢၤတဂ့ၤ. အဝဲန့ၣ်ရှဲရှဲဖိလီၤ. ကွဲးဒၣ်လၢပယီၤကျိာ် ယဆိကမိၣ်ပှၤလၢအဖးပယီၤဘၣ်သ့ၣ်တဖၣ်တကသ့ၣ်ညါလီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် မ့မ့ၢ်လၢယဲယတၢ်ထံၣ်ဒီး ယထံၣ်ဃုာ်မုၢ်နီၤလဲၣ်, ဘၣ်မနုၤအဃိသတးလဲၣ်န့ၣ် အဝဲအံၤမ့ၢ်ဝဲဒၣ် တၢ်မၤလဲၢ်ထီၣ်ဝဲဒၣ် ပဟီၣ်ကဝီၤ ပတၢ်ပၢတၢ်ပြးအလီၢ်, အဃိသတးန့ၣ်ဒီး အဝဲန့ၣ်မ့ၢ်တၢ်လၢအဂ့ၤလီၤ. ဘၣ်မတၤဒ်လဲၣ်န့ၣ် မ့ၢ်ပတၢ်ပၢဟီၣ်ကဝီၤလီၤ. လၢပကလဲၤမၤန့ၢ်က့ၤန့ၣ် တမ့ၢ်တၢ်လၢအကမၣ်ဘၣ်. ကွဲးကဒီးဝဲဒၣ်ဆူမဲာ်ညါ ဖၣ်ပူၣ်ဝ့ၢ်ပူၤ ဂံၢ်ခီၣ်ထံးဝဲၤကျိၤတဖၣ် လၢအလီၤဘၣ်မူဘၣ်ဒါဖံးမၤတၢ်လၢပယီၤသုးမီၤစိရိၤ အစုတီၤဖီလာ်ခဲလၢာ် တၢ်ကဟ့ၣ်ဒုးက့ၤဒုးဟးထီၣ်အဝဲသ့ၣ်လၢထံကျဲတကပၤ လၢကက့ၤဆူအတၢ်လီၢ်တၢ်ကျဲ စးထီၣ်လါ February 1 သီ တုၤလၢအသီ 10 အနံၤတစုအဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. အခီပညီန့ၣ် စးထီၣ်လၢဂီၤတနံၤ ပှၤလၢမၤန့ၢ်ဝဲဒၣ်ပယီၤ အတၢ်ဖံးတၢ်မၤသ့ၣ်တဖၣ်လၢဖၣ်ပူၣ်ဝ့ၢ်ပူၤ area ဖဲန့ၣ်သ့ၣ်တဖၣ်န့ၣ် တၢ်ကဘၣ်အသုဝဲသ့ၣ်တဖၣ်န့ၣ် ကဘၣ်ဟးထီၣ်နီၤ ဒီးမ့ၢ်ဟးထီၣ်န့ၣ် ပှၤကဒုးက့ၤအသုဝဲသ့ၣ်တဖၣ်န့ၣ် လၢထံကျဲတကပၤလီၤ. ကက့ၤက့ၤဝဲဒၣ်လၢအကစၢ်ဒၢးကစၢ်လီၢ် ကွၢ်ဖဲခိၣ်ကတိၤနၤကနၢန့ၣ် ကဘၣ်က့ၤဝဲဒၣ်စးထီၣ်လၢလါ February တသီ တုၤဝဲဒၣ်လၢ February အသီ 10 မ့ၢ်ဝဲဒၣ်အကတၢၢ်တနံၤန့ၣ်လီၤ. အခီပညီလါ February 11 သီန့ၣ်ဒုး ကဲဝဲဒၣ် D-Day လံ လၢပကယါလီၤ ပကမၤလီၤပှၤလၢတဒိကနူၤဒိကနၣ်တၢ်ဘၣ်သ့ၣ်တဖၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ လၢန့ၣ်အမဲာ်ညါ မ့မ့ၢ်ဖၣ်ပူၣ်ဝ့ၢ်ပူၤ ပှၤမၤတၢ်ဖိတဖၣ်န့ၣ် ကဘၣ်ဟးဆှဲး မၤတၢ်လၢသုးမီၤစိရိၤစုဒုၣ်စုတီၤအဖီလာ်အသိး ဘၣ်ဃးဒီးတၢ်ဟ့ၣ်ဒုးသ့ၣ်ညါတဖၣ်အံၤ တၢ်မ့ၢ်တလူၤပိာ်မၤထွဲအီၤ ဒီးမ့ၢ်ဆဲးမၤဒံးဝဲဒၣ်န့ၣ် တၢ်ကဟံးန့ၢ်အရ့တုၤလီၤတီၤလီၤအဂ့ၢ်န့ၣ် လံာ်တၢ်ပာ်ဖျါအပူၤပာ်ဖျါဝဲန့ၣ်လီၤ. အခီပညီန့ၣ် တဲဝဲဒၣ်ပဟ့ၣ်ပလီၢ်သုလံ ပှၤလၢတဒိကနၣ် မ့ၢ်တဒိကနၣ်ပှၤဘၣ် မ့ၢ်လုၢ်သ့ၣ်ခါပတာ် မ့ၢ်ဆဲးတအၢအနၢ်လၢပတၢ်ဟ့ၣ်ပလီၢ်တခါအံၤန့ၣ် တၢ်ကဟံးပှၤသ့ၣ်တဖၣ်န့ၣ်အရ့ တုၤလီၤတီၤလီၤန့ၣ်လီၤ. အဝဲန့ၣ်လံာ်အတၢ်ဟ့ၣ်ပလီၢ်တဘ့ၣ်န့ၣ် ကွဲးဖျါဝဲဒၣ်ဒ်န့ၣ်န့ၣ်လီၤ. ဝံၤဘျီန့ၣ် ဆူမဲာ်ညါကွဲးကဒီးဝဲဒၣ် တကီၢ်ခါခဲအံၤ ကီၢ်ပယီၤအပူၤ ပယီၤသုးမီၤစိရိၤအတၢ်ဖံးတၢ်မၤတဖၣ်အဖီခိၣ် ထံကီၢ်ဒီတဘ့ၣ်အပူၤ ထံဖိကီၢ်ဖိကမျၢၢ်တဖၣ် ထီဒါဒီးပၢဆှၢဝဲအကျိၤအကျဲအကလုာ်ကလုာ်အံၤ ဟီၣ်ခိၣ်ဒီတဘ့ၣ်သ့ၣ်ညါဝဲအသိး, ဒ်သိး KNU KNLA သုးကယဲၢ်ဟီၣ်ကဝီၤအပူၤ ပယီၤသုးမီၤစိရိၤတၢ်ပၢတၢ်ပြး လဲၤတရံးသးသုတန့ၢ်တဂ့ၤအဂီၢ် ထုးထီၣ်ဟ့ၣ်ပလီၢ်ဝဲဒ်အံၤလီၤအဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ပတုာ်ကွံာ်ဝဲဒၣ် ပယီၤသုးအတၢ်မၤတခါ အစုအခီၣ်အခီပညီန့ၣ် ကဲဝဲဒၣ်တၢ်ဖၠးတဲာ်ကွံာ်ဝဲဒၣ်ပယီၤသုးအတၢ်ဖံးတၢ်မၤအဝဲၤကျိၤတခါ, ဘၣ်မနုၤဃိသတးလဲၣ် ခဲခါအံၤန့ၣ် ပယီၤသုးသ့ၣ်တဖၣ်န့ၣ် တဲဝဲဒၣ် အတၢ်ဖံးတၢ်မၤလၢခဲခါအံၤန့ၣ် ဟီၣ်ခိၣ်ဒီဖျၢၣ်န့ၣ် ပှၤတအၢၣ်လီၤတူၢ်လိာ်အီၤနီတဂၤလၢၤဘၣ်. ပှၤပာ်အီၤလၢတၢ်နၢအုၣ်တၢ်နၢဖုး တၢ်အ့ၣ်တၢ်ဆံၣ်တၢ်တကျိၤတကျါဘၣ်လီၤ. ပှၤရ့အီၤန့ၣ်အိၣ်ဒၣ်တၢ်ကီၢ်ဆံဆဲၣ်ဘ့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် လၢသုးက့ယဲၢ်တကပၤနာ်က့ ဒ်ဟီၣ်ခိၣ်ဒီဖျၢၣ်ဆီၣ်သနံးဝဲဒၣ်အသိးန့ၣ် သုးက့ယဲၢ်သနာ်က့ ဆီၣ်သနံးစၢၤစ့ၢ်ကီးဝဲဒၣ် ဘၣ်ထွဲဘၣ်ဃးလိာ်သးဒီး ပယီၤသုး အတၢ် ပကတဲယလဲၣ် အတၢ်ဖံးတၢ်မၤသုတလဲၤထီၣ်လဲၤထီ သုလဲၤသးတသ့ သုလဲၤတရံးသး အတၢ်ပၢတၢ်ပြးလဲၤတရံးသးသုတန့ၢ်လၢၤတဂ့ၤအဂီၢ် အဝဲအံၤန့ၣ် မ့ၢ်ဝဲဒၣ်သုးက့ယဲၢ်အတၢ်ဆီၣ်သနံးကျဲဖးဒိၣ်တဘိစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ကွဲးတခါ တၢ်ဟ့ၣ်ပလီၢ်တခါ လၢယဲဒၣ်ဒီးယထံၣ်ဃုာ်ကစီဒီန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ် ဆူမဲာ်ညါဒ်အံၤ, ခီဖျိပယီၤသုးကလၢၤ လၢအအိၣ်ဖဲ KNU မုၢ်တြီၢ်ကီၢ်ရ့ၣ်အပူၤတဖၣ် တၢ်လဲၤဆှၢန့ၢ်အဝဲသ့ၣ်တၢ်အီၣ်တၢ်အီလၢသိလ့ၣ် ဒီးခီၣ်တန့ၢ်လၢၤဘၣ်အဃိ, ပယီၤသုးမီၤစိရိၤအံၤ သူဝဲဒၣ်ကဘီယူၤ ဒီးဟဲဆှၢတၢ်အီၣ်လွံၢ်ဘျီ ဆူ KNU ဘုသိၣ်ကီၢ်ဆၣ်ပူၤ ပယီၤသုး ခီပိၣ်သုး, ပယီၤသုး ခီပိၣ်သုးကလၢၤအဂ့ၢ်န့ၣ် ယဖးတခါမ့ၢ်ကမၣ်ကွၢ် KNU မုၢ်တြီၢ်ကီၢ်ရ့ၣ်တၢ်ကစီၣ်ထုးထီၣ်ပာ်ဖျါဝဲဖဲမဟါန့ၣ်လီၤ. ယကဖးကွၢ်တဘျီဒီးတၢ်တခါအံၤ လွံၢ်ဘျီဆူ KNU ဘုသိၣ်ကီၢ်ဆၣ်ပူၤ ပယီၤသုးခီပိၣ်သုးကလၢၤအဂ့ၢ်န့ၣ် KNU မုၢ်တြီၢ်တၢ်ကစီၣ်ပာ်ဖျါဝဲဖဲမဟါန့ၣ်လီၤ. ဝံသးစူၤတၢ်တခါအံၤ တၢ်ကတိၤထဲတဖျၢၣ်ဖိလီၤ ယနၢ်တပၢၢ်ဘၣ်. ဝံသးစူၤလီၤ တၢ်တခါယတဲပျးက့ၤသုတဘၣ်ဘၣ် တၢ်ယနၢ်တပၢၢ်က့ၤ. OK ဒီးလၢပသ့ၣ်ညါဘၣ်န့ၣ်ဒီး ခီပညီ ကီၢ်သူလ့ၤသ့ၣ်တဖၣ်န့ၣ်ဒီး လၢသုးက့ယဲၢ်န့ၣ် မၤဃံးထီၣ်ဝဲဒၣ်ပယီၤသုးအတၢ်အီၣ်တၢ်အီကျဲအဘိအဘိအဃိသတးန့ၣ်ဒီး ဟဲဝဲဒၣ်လၢခိဒီး ဟဲဝဲဒၣ်တသ့ ဟဲလၢသိလ့ၣ်ဒီး ဟဲလၢကါဒီး ဟဲတသ့လၢၤ တခီညါဝဲဟဲဆှၢက့ၤဝဲဒၣ်လၢကဘီယူၤ သူဝဲဒၣ်လၢကဘီယူၤ ဟဲဆှၢန့ၢ်ဝဲဒၣ် အပှၤသ့ၣ်တဖၣ်န့ၣ် အတၢ်အီၣ်န့ၣ်လီၤ. ဒီးယဆိကမိၣ်သးမ့ၢ်ဟဲဝဲဒၣ်ဘျီ မ့ၢ်အါမ့ၢ်အါန့ၣ်ဒုး ဘၣ်ဒီးနဘၣ်တူၢ်လိာ်ခီၣ်ဆၢတစဲးတမှဲၤလီၤ. အကဘီယူၤန့ၣ်ဒီး ယဆိကမိၣ်သးမ့ၢ်အိၣ်တ့ၢ်ညီဖဲန့ၣ်တဘ့ၣ်န့ၣ်ဒုး ဘၣ်ဒီးလၢခံကဆူထီၣ်ဝဲဒၣ်က့ၤလီၤ. ဝံၤဘျီန့ၣ်နီၤ အဝဲဒၣ်လၢအကတၢၢ်န့ၣ် တၢ်ကစီၣ်န့ၣ်ကွဲးဝဲဒၣ်ဒ် ဖဲအပူၤကွံာ်လါယနူၤအါရံၤ 27 သီအနံၤစ့ၢ်ကီး ခီဖျိပယီၤသုးမီၤစိရိၤအပှၤ လၢအအိၣ်ဖဲဖၣ်ပူၣ်ဝ့ၢ် သဝီမုၢ်နုာ်သီခါဖၠၣ်ကရၢၢ်ပူၤအံၤတဖၣ် ခးလီၤကျိဖးဒိၣ်ဆူသဝီဖိ သဝီပူၤအဃိ လီၢ်ကဝီၤသဝီဖိသံသၢဂၤ ဝံၤဘျီန့ၣ် တဲဝဲဒၣ် ဟံၣ်ဟးဂီၤခံဖျၢၣ်အဂ့ၢ်န့ၣ် မုၢ်တြီၤတၢ်ကစီၣ်ထုးထီၣ်ပာ်ဖျါဝဲန့ၣ်လီၤ. ဖဲအပူၤကွံာ် ဖဲ 27 သီ တဲဝဲဒၣ်လၢပယီၤသုးသ့ၣ်တဖၣ်ဒီး ခးလီၤဝဲဒၣ်ကျိဖးဒိၣ်လၢဒူပူၤသဝီပူၤ ဖဲန့ၣ်ခါန့ၣ် ပှၤသဝီဖိသံဝဲဒၣ်သၢဂၤ တၢ်တခါအံၤန့ၣ် ပှၤဆှၢန့ၢ်အတၢ်ဂီၤက့ၤ ယထံၣ်ဃုာ်ဒီးပှၤဖိသၣ်ဆံးဆံးကိာ်ဖိတဂၤ ကွၢ်ဒီးလီၤသူၣ်ဘၣ်ဒိလီၤသးဘၣ်ဒိဒိၣ်မး အခီဖျိလၢအဝဲယအိၣ်ဒီးယဖိဆံးအဃိ ယဆိကမိၣ်သး ယထံၣ်တၢ်ယၤန့ၣ်ဒီး ယကွၢ်ယသးဘၣ်ဒိဖးဒိၣ်ညါ အဝဲန့ၣ်ဒီး မ့ၢ်ဝဲဒၣ်တၢ်ကစီၣ် လၢမုၢ်တြီၤအတၢ်ကစီၣ်တပၤ အဝဲဒၣ်ပာ်ဖျါဝဲဘၣ်ထွဲဘၣ်ဃးလိာ်သးဒီးတၢ်ဂ့ၢ်တခါအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲအံၤလီၤ. အဝဲန့ၣ်မ့ၢ်ဝဲဒၣ်တၢ်ဟ့ၣ်ပလီၢ်တခါ ပကဘၣ်ခိးကွၢ်ကဒါက့ၤ February 11 သီဒီးဆူညါန့ၣ် တၢ်ကမၤသးဒ်လဲၣ် လၢအဝဲဒၣ်ဖၣ်ပူၣ် အတၢ်ပၢအဝ့ၢ်ပူၤသ့ၣ်တဖၣ် အဃိသတးဒီးန့ၣ်ဒီး ပကဘၣ်ခိးကွၢ်ကဒါက့ၤတဘျီကဒီးန့ၣ်လီၤ. အဝဲအံၤမ့ၢ်ဝဲဒၣ် KIC အတၢ်ကစီၣ် ယဖး ဒီးယဒုးနၢ်ဟူတမူတကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.